ပိာ်မုၣ်ဆိပၢၤပှၤဒိကနၣ်တၢ်ဖိ, တနံၤညါဒုးကတဲပၠးသုတၢ်လီၤတိၢ်လီၤဆီလၢအဂၤဒုးတအိၣ် အိၣ်ဒၣ်တၢ်လၢတဲလၢပူၤကွံာ်သ့ၣ်တဖၣ်ဒီး အိၣ်တၢ်တဲနီၣ်လိာ်သးလီၤ. ဒီးတနံၤညါဒုးဒီး က့ၤကွၢ်ကဒါက့ၤလၢပနၢ်ဟူဘၣ်ဒုးတၢ်ကလုာ်ကလုာ်ဘၣ်ဃးဒီးပှၤကညီ အထံဂ့ၢ်ကီၢ်ဂ့ၢ်တၢ်အိၣ်သးဒုးနၢ်ဟူတၢ်ကလုာ်ကလုာ် နာ်က့တၢ်လၢယအဲၣ်ဒိးတဲတနံၤညါအံၤန့ၣ် ဖဲဝဲဒၣ်ယဲဒၣ်န့ၣ် ယဝါသနာအိၣ်လၢယမၤ analysis သ့ၣ်တဖၣ်န့ၣ်, ဒီးတမ့ၢ်ကွၢ်လၢတၢ်ပှၤကညီတၢ်အိၣ်သးခဲခဲဒုး ပှၤလၢအကဲဝဲပဒိၣ်န့ၣ်အိၣ်တဖုလီၤနီၤ. ပှၤလၢကဲပဒိၣ်ဒုးကအိၣ်ဒၣ်ကီၢ်သူလ့ၤတဒူၣ်အံၤလီၤ. ဒီးပှၤတဒူၣ်ဒုးလၢပှၤကျါဒုး ခဲခဲဒုး ပှၤတဒူၣ်ဒုးထူၣ်ဖျဲးဒၣ်လၢကီၢ်လၢပယီၤထံရူၢ်ကီၢ်သဲးလံ, ဟးထီၣ်ကွံာ်လၢပယီၤထံရူၢ်ကီၢ်သဲးလံ. အဝဲန့ၣ်အဃိန့ၣ်ဒီး တၢ်ကီတၢ်ခဲလၢအဂီၢ်ဒုးတအိၣ်လၢၤဘၣ်. ခီမီတၢ်လီၢ်ဒီးကစၢ်ဒီး ဟ့ၣ်ဃၢၤဃာ်မ့ၢ်န့ၢ်ယ့ၢ် တဒိၣ်တဆံးဒုးတၢ်ဂ့ၢ်ကီတအိၣ်လၢၤဘၣ်, ဟးထီၣ်ဝံၤလံဒီး အဝဲန့ၣ် တအိၣ်လၢပယီၤထံရူၢ်ကီၢ်သဲးကိးပူၤလီၤ. နာ်က့ဒုးဒီး ပမ့ၢ်ကွၢ်ကခဲန့ၣ် တမ့ၢ်လၢပအဲၣ်ဒိးတဲဆါဘၣ်, ပှၤလၢအနာ်ကတၢၢ်တကဲကဲ KNU တဒူၣ်လီၤ. KNU န့ၣ် အိၣ်ဒၣ်တၢ်လၢပှၤပူထီၣ်လီထီၣ်စရီပူၤဒံး, အိၣ်ဝဲစ့ၢ်ကီးလၢပှၤဂဲၤလိာ်တၢ်လၢပှၤ တဲလၢယဲသိးလၢ activist မး အိၣ်ဒၣ်လၢပှၤဖီၣ်တၢ်စုကဝဲၤစုပူၤ, အဃိန့ၣ်ဒီး လီၤဆီဒၣ်တၢ်လၢ rebel တဒူၣ်အံၤနာ်ကတၢၢ်လီၤ. ခီမီန့ၣ် အဝဲန့ၣ်မ့မ့ၢ်လၢပှၤကီၢ်သူလ့ၤပဒိၣ်ဒုးဝဲဟးထီၣ်ဝံၤလၢပှၤပူထီၣ်လီတၢ်စရီပူၤလံ. ဒီးမ့မ့ၢ်လၢပှၤလၢအဂၤဒ်သိးလၢ KNA မ့ၢ်ဂ့ၤ BGF PC DKBA ခံဒူၣ်လၢာ်န့ၣ် ဟးထီၣ်ဝဲလၢပှၤပူထီၣ်လီထီၣ်တၢ်စရီပူၤခံဒူၣ်လၢာ်. အဃိန့ၣ်ဒုး ခဲခဲပမ့ၢ်တဲတၢ်ကတိၤလၢပှၤလၢ ကသါဟိဒိၣ်ဆံးန့ၣ် အိၣ်ဝဲဒၣ် ပှၤကသါဟိဒိၣ်ဆံးန့ၣ် အိၣ်ဝဲဒၣ်လၢ K ပတဲလဲၣ် ပကိးလၢ KNBC မး KNPBC တဒူၣ် ပှၤတဒူၣ်အံၤဒီးကီၢ်သူလ့ၤပဒိၣ်ခံလီၤ. KNU ဒုး အဝဲလၢအဂီၢ်တၢ်ကဘၣ်ကနၤ လၢခဲခဲဒုးဒီး ပယီၤဒုးမၤဝဲ ပယီၤကမၤဝဲ အသီ 100 တဘျီ သီ 100 တဘျီ ကမၤဝဲဒီး NCA ခါဒုး ယံာ်ယံာ်ဒုး KNU န့ၣ် တၢ်အိၣ်သးဒုးကက့ၤကဒါဒ်သိးလၢအပူၤကွံာ်ဘၣ်သ့ၣ်ကိၣ်ခံဖုမး. KNU န့ၣ် ဆိကမိၣ်ကသဲဖးသၢဖုဝဲ တၢတဖုန့ၣ် ပှၤလၢကမၤတံၤမၤသကိးဒီး NUG န့ၣ် ကအိၣ်ဒီးတဒူၣ်ဒီး ဒီးပှၤလၢကလဲၤမၤဝဲ ကက့ၤမၤကဒါက့ၤ NCA န့ၣ် ကအိၣ်တဒူၣ်ဒီး ပှၤလၢတက့ၤမၤ NCA ဘၣ်န့ၣ် ကအိၣ်တဒူၣ်ဒီးမးနီၤ. အဃိန့ၣ်ဒီး ယဆိကမိၣ်န့ၣ် ယဆိကမိၣ်န့ၣ် KNU န့ၣ် အဝဲကသဲဖးသၢဖု ကသဲဖးသၢဖုဒီး မ့ၢ်ကကတၢၢ်ယၤလဲၣ်ဒုး ယတဲတဘၣ်ဘၣ်. အဝဲန့ၣ် ဒီးအဝဲဒီးဒုးဒီး ပဘၣ်ခိးကွၢ်မးနီၤ တဂၤတဂၤဒုး ကမၤဝဲဒ်လဲၣ်မးနီၤ. ဒီးအဂၤတမံၤအံၤဒီး KNU အံၤဒုးဒီး 2027 အံၤဒုးဒီး မ့ၢ်မၤတၢ်ဃုထၢဒီး ခိၣ်နၢ်မ့ၢ်ဆီတလဲ ကဲဝဲတၢ်ကရၢကရိ ခိၣ်နၢ်မ့ၢ်ဆီတလဲအံၤဒုးဒီး မ့ၢ်ကဆီတလဲတခါခါဒီး ပတဲတဘၣ်ဘၣ်မးနီၤ. အဝဲန့ၣ် တၢ်တခါလၢအဲၣ်ဒိးတဲ အိၣ်ခိးကွၢ်မး ဘၣ်ခိးကွၢ်မးနီၤ. မၤလၢဂၤဒုးမၤတသ့ဘၣ် ပှၤဒုးအိၣ်ထံၣ် ပှၤဖီၣ်ကျိဖှဲးလဲၤလဲၤလီၤ အိၣ်ဒီးတၢ်စုကဝဲၤအိၣ်လီၤ. အဃိန့ၣ်မၤတသ့ အိၣ်ဒၣ်ဘၣ်ခိးကွၢ်ဒီးဘၣ်ခိးတဲလီၤခဲ မၤလၢဂၤမၤတဘၣ်နီတမံၤ မၤတဘၣ်ယဲဘၣ် မၤတဘူၣ်ယဲဘၣ် မၤတသ့ယဲဘၣ်. အိၣ်လၢဘၣ်ခိးကွၢ်ဒီးခိးတဲဒီးပဲာ်ထံနီၤဖးလီၤ. မ့ၢ်ဘၣ်နဲၣ်တီၤဒီးဘၣ်ယဲလီၤ မ့ၢ်တဘၣ်ဘၣ်ဒီးကိညါ ပဲာ်ထံနီၤဖးဒၣ်ဒုး မ့ၢ်တဘၣ်ဘၣ်နာ်က့န့ၣ် တက့တခီဘၣ်ယဲလီၤ လၢကစၢ်ကျီၢ်ကစၢ်ကျါန့ၣ် မၤရ့တၢ်အံၤ. အဃိန့ၣ်ဒီးအဝဲန့ၣ်မ့ၢ်ဒၣ်တၢ်တခါလၢ ခါဆူညါမးနီၤ. အဃိန့ၣ်ဒီး တခါလၢဆူညါတခါဒုးန့ၣ် က့ၤတဲတၢ်လီၢ်လီၢ်လီၤ. တၢ်အံၤတတဲလီၤ အဝဲန့ၣ် ဘၣ်ဃးလၢထံသဘျ့ကီၢ်သဘျ့ ကီၢ်သူလ့ၤပဒိၣ်ဒုး ဘူးဘၣ်တၢ်သဘျ့ဝံၤလံလီၤန့ၣ် အတၢ်ကျဲးစၢးဆူညါတပတီၢ်န့ၣ် အိၣ်ဒၣ်တၢ်လၢ အိၣ်ဒၣ်တၢ်လၢအဝဲဒၣ် ကဘၣ်လဲၤဂုာ်ကျဲးစၢးဒ်သိးလၢပှၤကပာ်ပနီၣ်ကီၢ်သူလ့ၤအဂီၢ်လီၤမးနီၤ. ကဝဲကျဲးစၢးဝဲလၢတၢ်ဃူတၢ်ဖိးမ့ၢ်ဂ့ၤ လၢတၢ်ကလုာ်ကလုာ်မးနီၤ ကီၢ်သူလ့ၤပဒိၣ်လီၤ. မ့မ့ၢ်လၢ KNPBC တဒူၣ်ဒုး တၢ်ဂ့ၢ်ကီတအိၣ်လီၤ. အိၣ်ဘၣ်က့ၤ မ့ၢ်အိၣ်ယၤအိၣ်မူယၤအိၣ်သ့လီၤ. မ့ၢ်တလဲၤမၤ အီၣ်သံအီၣ်မံတပယီၤဘၣ်နာ်က့တလိၣ်ဘၣ်. ခီမီ အိၣ်ဃုာ်ကွၢ်ယၤအံၤမး တနံၤတနံၤဂီၢ်န့ၣ် KNPBC ဒုး တၢ်ကီတၢ်ခဲလၢာ်ဂီၢ်တအိၣ်ဘၣ်လီၤ. OK လံ ပတဲလဲၣ် တမ့ၢ်တၢ်ဂ့ၢ်ကီလၢအဂီၢ်လၢၤဘၣ်. လၢ KNU ဒုးအနာ်ကတၢၢ်လီၤ. KNU ဒုး အဝဲတဒူၣ်န့ၣ်ကခးလဲၣ်ကိးဒံလီၤ. အဝဲတဒူၣ်အီၤဒုးတဲဝဲ ဟ့ၣ်က့ၤလၢဒ့ထ့ခီ, က့ၤမၤလၢ NCA တခီန့ၣ် ကနၣ်ဝဲထံၣ်သုဝဲဒုး ယဆိကမိၣ် တၢ်တၢ်ဖးနးမး ခီမီန့ၣ် မ့ၢ်မၤဒ့ထ့နာ်က့ ကဘၣ်က့ၤဝဲတဆီတဆီတဆီဒီး ကလဲၤတုၤဝဲဒၣ်လၢ နီၣ်ဂံၢ်ယဲၢ်တုၤလၢကဖျီဘၣ်သးဒီးပယီၤဒုး ကဘၣ်တကၠိၢ်ဖိဒၣ် ပယီၤဒုး ဆိကမိၣ်တၢ်အိၣ်သးန့ၣ် ကအိၣ်ဃုာ်အီၣ်ဃုာ်ဘၣ်ဒီးပယီၤမးနီၤ. ခီမီအိၣ်ဃုာ်အီၣ်ဃုာ်လၢတၢ်သးလီၤပလိာ်မးနီၤ လၢခံခီယၢ်ခီသးလီၤပလိာ် ကီလီၤဝါကိးဝဲလၢ federal တၢ်အိၣ်ဃုာ်အီၣ်ဃုာ်လၢခံခီယၢ်ခီတၢ်သးလီၤပလိာ်မးနီၤ. အဝဲန့ၣ်ဒုးဒီးအဝဲတခါမးနီၤ ဒီးတနံၤညါအီၤဒုးန့ၣ် မ့မ့ၢ်လၢ ပမ့ၢ်ကွၢ်ကဒါလၢပှၤသၢဒူၣ်အံၤတၢ်အိၣ်သးအံၤန့ၣ် ပမ့ၢ်ကွၢ်လၢ KNPC တၢ်လၢ KNPC တကပၤ DKBA PC BGF ပှၤတၢ်တမ့ၢ်ကွၢ်လၢမၤတၢ်လဲၤထီၣ်လဲၤထီ တ့ထီၣ်ကၠိတ့ထီၣ်ကီၢ်အံၤ ဖဲတယံာ်တမီၢ်ဒီး အဝဲသုးခိၣ်ဆံၣ်သူး ဒီး DKBA အိးထီၣ်ဒီးကၠိတဖျၢၣ်ကဒီးလံ. ခီမီအိးထီၣ်ဒီးကၠိဘၣ်ဃးလၢ college လၢတၢ်ဆါဟံၣ်အကၠိ အဝဲန့ၣ်မ့ၢ်တၢ်လၢအဂ့ၤလီၤ. ဒီးပမ့ၢ်ထံၣ် ပမ့ၢ်ကွၢ်ကဒီးလၢ အဝဲဒၣ် မ့မ့ၢ်ကွၢ်ကဒီးလၢ ပမ့ၢ်ကွၢ်ကဒီးလၢအဝဲဒၣ် အဝဲဒၣ်လၢတၢ်လဲၤထီၣ်လဲၤထီမးလၢ အဝဲဒၣ် KNPC PC တခီပၤတၢ်လဲၤထီၣ် မ့ၢ် KNU ဒုး တဲတဘၣ်ဘၣ် တၢ်လဲၤထီၣ်လဲၤထီအိၣ်ဖဲလဲၣ်ဒုးတကျၢၤဘၣ်. နာ်က့ယအိၣ်တၢ်ကျၢၤယကနၣ်န့ၣ် အိၣ်ထ့မၤအီၣ် NGO လဲၤလဲၤလီၤ. ပမ့ၢ်တဲလၢ NGO ကျါ KNU ကျါန့ၣ် အမျးကယၤ 80 န့ၣ် ကဲပှၤမၤ NGO လီၤမး. အဃိန့ၣ်ဒီး NGO ဒုးကဘၣ်မၤဝဲ NGO တၢ်မၤဒီး NGO ဒုးမၤဘၣ်, ကွၢ်လၢ NGO ကတဲအီၤဒီးကဘၣ်မၤပိာ်ထွဲဝဲန့ၣ် မ့မ့ၢ်လၢ KNPPC ဒုးတမၤ NGO ဘၣ်. NGO မ့ၢ်အိၣ်န့ၣ် ကအိၣ်တစဲးဖိလီၤ, ကအိၣ်ဒၣ်အမျးကယၤ 10 မးတအိၣ်ဘၣ်, ဆိကမိၣ် KNPPC ကျါမးနီၤ. အဃိန့ၣ် NGO ဒုးကအိၣ်တအိၣ်ဒၣ်က့လီၤ, တၢ်လၢ NGO န့ၣ် အိၣ်လၢတၢ်လီၢ်ကိးတီၤဒဲးလဲၣ်, ကအိၣ်ဒၣ်အမျးကယၤ 10 လီၤ. မ့မ့ၢ်လၢကီၢ်သူလ့ၤပဒိၣ်ဒုးခဲဒုး တနၢ်ဟူလၢ NGO ကလဲၤမၤသကိးတၢ်ဒီးနီတဖုဒံးဘၣ်. အဃိန့ၣ်ဒီး အဝဲန့ၣ် ပတဲမးလၢကစၢ်သဘျ့ဆၢလၢကစၢ်ခီၣ်လီၤဝဲ, မ့မ့ၢ်လၢကီၢ်သူလ့ၤပဒိၣ်ဒုးမးနီၤ. အဃိန့ၣ်ဒီးဆူညါတခါဒုးန့ၣ် အဲၣ်ဒိးပျးကဒါက့ၤလၢ ဘၣ်ဃးဒီးလၢ တၢ်လီၤဆီလၢ ပထံၣ်လၢကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ်အီၤဒုးန့ၣ် ယကပျးဝဲဒၣ်တၢ်ဂီၤတခါ, ယကဒါလၢတၢ်ဂီၤလၢတခါ, ကီၢ်သူလ့ၤပဒိၣ်န့ၣ် ခီဖျိလၢဘူၣ်ဘၣ်တၢ်သဘျ့ဝံၤလံအဃိန့ၣ်ဒီး တၢ်လၢနဘူၣ်ဘၣ်တၢ်သဘျ့မ့ၢ်ဝံၤလံဘျီဒုးန့ၣ် တၢ်လၢနမၤဘၣ်ညီကတၢၢ်န့ၣ် ယတဲထီဘိလီၤဝဲဒၣ် nation recognize, nation recognize န့ၣ် အိၣ်ဝဲလၢမတၤဒ်လဲၣ်, အိၣ်ဝဲဒ်သိးလၢတၢ်ဂဲၤလိာ်ကွဲမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ဒ်သိးလၢပှၤ ဘၣ်ဃးလၢကဝဲလုၢ်လၢ်ထူသနူမ့ၢ်ဂ့ၤန့ၣ် အဝဲ nation recognize န့ၣ် နမၤန့ၢ်အီၤညီ, ဒီးပထံၣ်ဘၣ်စ့ၢ်ကီးလၢခဲခဲအံၤလၢပူၤကွံာ်လၢပူၤကွံာ်စးကီၢ်သီန့ၣ် ပနၢ်ဘၣ်စ့ၢ်ကီးလၢ ခီမီန့ၣ် ကတဲမးလၢကီၢ်သူလ့ၤကီၢ်ခိၣ် လဲၤထံၣ်လိာ်သးဒီးယိၤ အပှၤဘၣ်မူဘၣ်ဒါလၢဘီကီး ဒီးအဝဲန့ၣ်လၢတၢ်ဖံးတၢ်မၤတခီပၤ, အဝဲန့ၣ်မ့ၢ်တၢ်လၢကီၢ်သူလ့ၤပဒိၣ်မၤဝဲဒၣ်, ဒီးတယံာ်ဘၣ်အီၤဒုဒီး ပကထံၣ်ဘၣ်စ့ၢ်ကီးလၢခါဆူညါန့ၣ် လၢလီၤဆီလၢပှၤကလၢမုၢ်ဂ့ၤမတၤလဲၣ် မုၢ်ဂ့ၤစဲးလးဃီ, အဝဲန့ၣ် ပှၤလဲၤထီၣ်ရ့သးမ့ၢ်နီၤ, ပှၤပိာ်မုၣ်လၢဒိၣ်တၢ်ဂ့ၤလဲၤရ့သးသ့ၣ်တဖၣ်န့ၣ်ဒီး လၢလါစဲးပထ့ဘၢၣ်န့ၣ် ပကထံၣ်ဝဲဒၣ် ပှၤကညီဖိကလဲၤဝဲဒၣ်လၢကီၢ်သူလ့ၤခၢၣ်စးတလဲၤ, ခီမီပှၤလၢအလဲၤလၢပယီၤကီၢ်ခၢၣ်စးဒၣ်ကလဲၤလီၤမ့ၢ်နီၤ, ပှၤကညီဖိန့ၣ်ကလဲၤက့ၤဝဲဒၣ်လၢကီၢ်သူလ့ၤခၢၣ်စးလီၤ, ကလဲၤဝဲဒၣ် Republic of ကီၢ်သူလ့ၤ, အဝဲန့ၣ်ဒ်သိးတၢ်ရဲၣ်တၢ်ကျဲၤတအိၣ်ကၢန့ၣ် အဃိန့ၣ်ဒီး ပမ့ၢ်ထံၣ်ဘၣ်ဒီးကဲဝဲ ဆိကတၢၢ်တဘျီတၢ်စံၣ်စိၤစိၤအပူၤမ့ၢ်နီၤ, အဝဲန့ၣ် သုထံၣ်ဝဲပှၤကညီမုၣ်န့ၣ်ကလဲၤရ့သး ဒီးကလံာ်လီၤဝဲဒၣ်တၢ်လံာ်တဘ့ၣ်လၢ အမဲာ်ညါန့ၣ် ကကွဲးလီၤဖဲန့ၣ် Republic of ကီၢ်သူလ့ၤမ့ၢ်နီၤ, အဝဲန့ၣ်ဒီးအဝဲန့ၣ် တၢ်လၢကီၢ်သူလ့ၤပဒိၣ်ကျဲးစၢးမၤဝဲဒၣ်ခဲခဲအံၤ တၢ်လၢအမၤဝဲသ့တလီၤမ့ၢ်နီၤ, အဝဲန့ၣ် Republic of ကီၢ်သူလ့ၤ အဝဲန့ၣ် သုကထံၣ်ဘၣ်ဝဲဒၣ်ဘၣ်သ့ၣ်သ့ၣ်ဒီး မ့ၢ်ကဲထီၣ်လိၣ်ထီၣ်ဒ်ဒီး တဲဝဲဒ်သိးတၢ်ရဲၣ်တၢ်ကျဲၤသိးဒီး ကကဲဝဲဆိကတၢၢ်တဘျီ, ခီမီလၢပှၤကညီတၢ်ဂဲၤလိာ်အနံၣ် 70 ဘျဲၣ်တီၢ်ပူၤန့ၣ် ပှၤကညီန့ၣ် ခးထီၣ်ဘၣ်ဝဲဒၣ်လၢ ကထူၣ်ဖျဲးထီၣ်ဝဲဒၣ်လၢပယီၤထံရူၢ်ကီၢ်သဲး အတကီၢ်ပူၤဆိကတၢၢ်တဘျီမ့ၢ်ဝဲန့ၣ်နီၤ, ဝဲန့ၣ် မ့မ့ၢ်လၢနမ့ၢ်အိၣ်မူယၤသးတၢ်ကရၢကရိဒုး နကဲဒၣ်ပှၤပူထီၣ်လီတၢ်န့ၣ် လ့ၤတက့ၤန့ၣ် ကလဲၤဝဲလၢနထံကီၢ်ခၢၣ်စးမ့ၢ်ဂ့ၤ, လၢနကလုာ်ခၢၣ်စးတသ့ဘၣ် နကဘၣ်လဲၤဒၣ်လၢ နအိၣ်ပယီၤကီၢ်ဒီး နဘၣ်လဲၤဒၣ်လၢပယီၤကီၢ်ခၢၣ်စးလီၤမ့ၢ်, ခီမီဝဲန့ၣ် တၢ်တခါလၢဘၣ်သ့ၣ်ညါဝဲန့ၣ်ဒီး မ့ၢ်တၢ်တခါလၢကီၢ်သူလ့ၤပဒိၣ်အဝဲန့ၣ် အိၣ်ဝဲဒၣ်လၢ nation recognize အကိပူၤ, ခီမီန့ၣ် ပှၤတနီၤဒီးဆိကမိၣ်ဝဲဒၣ် ဘူၣ်ဘၣ်တၢ်သဘျ့အီၤဒီး ပှၤကပာ်ပနီၣ်နၤ, ခ့ခါဆၢကတီၢ်ခဲအံၤ ပှၤတပာ်ပနီၣ်နၤညီညီဝဲလဲၣ်, ကီၢ်ကိးဘၣ်ဒဲးန့ၣ် ဂုၤတၢ်စိတၢ်ကမီၤ အဲၣ်ဒိးဝဲဒၣ်လၢ တအဲၣ်ဒိးလၢထံကီၢ်လီၤအံၣ်ဘၣ် မ့ၢ်တဲကတိၤလၢအဃိန့ၣ်ဒီး တၢတပတီၢ်န့ၣ် မ့ၢ်မၤန့ၢ်ဝဲဒၣ် အဝဲကလုာ်တၢ်ပာ်ပနီၣ် ဘၣ်သ့ၣ်သ့ၣ်ဒီး ခါဆူညါန့ၣ် ကလဲၤကဒါလၢပဒိၣ်ဧါ, ကလဲၤကဒါလၢထံကီၢ်ဧါမ့ၢ်နီၤ, ကလဲၤဝဲတဆီတဆီမ့ၢ်နီၤ, တၢ်ခဲလၢာ်န့ၣ် ဘၣ်သူၣ်ထီၣ်လီၤမ့ၢ်နီၤ, ခီမီန့ၣ် တၢ်လၢထံသဘျ့ကီၢ်သဘျ့လၢခ့ခါဆၢကတီၢ်ခါန့ၣ် နမ့ၢ်တသူၣ်ထီၣ်ဘၣ်န့ၣ် တန့ၢ်တကဲထီၣ်ဘၣ်မ့ၢ်နီၤ, နဘၣ်သူၣ်ထီၣ်လီၤ. အဃိန့ၣ်ဒီး အဝဲန့ၣ်တခါဒီး အဝဲန့ၣ် ကီၢ်သူလ့ၤ ပတဲမးလၢကီၢ်သူလ့ၤပဒိၣ်ဒီး အမ့ၢ်တဘူၣ်ဘၣ်တၢ်သဘျ့ဘၣ်ဒီး အလဲၤတတုၤ က့ၤတတုၤနီတလီၢ်ဘၣ်, ကအိၣ်ဖဲန့ၣ်ဒီးယံာ်ဘၣ်သ့ၣ်ကလီၤမၢ်လီၤ. ခီဖျိလၢဘူၣ်ဘၣ်တၢ်သဘျ့အဃိဒီး ထံဂၤကီၢ်ဂၤ ဟဲလၢအအိၣ်မ့ၢ်ဂ့ၤ ဆဲးကျိးဒီးထံဂၤကီၢ်ဂၤမ့ၢ်ဂ့ၤ ကမၤသကိးတၢ်ဒီးညီ, တုၤလၢနဘူၣ်ဘၣ်တၢ်သဘျ့အီၤန့ၣ် နကဲထံကီၢ်တဘ့ၣ်ဘျိၣ်တဖုလီၤအဃိန့ၣ် ကမၤသကိးနၤသ့လၢဖီၣ်သဲစးလၢနမၤကမၣ်ဝဲဒၣ် တၢ်သိၣ်တၢ်သီနီတခါဘၣ်မ့ၢ်နီၤ. အဝဲန့ၣ် အဃိန့ၣ်ဒီးဖဲ ယထံၣ်ဒီး YouTube တခါ, YouTube တခါလၢထံၣ်န့ၣ်လီၤ interest ယမ့ၢ်ကလီၤဝဲဒၣ်, ကလီၤလီၤ interest လီၤဝဲဒၣ်တၢ် လီၤအဲၣ်ဒိးသ့ၣ်ညါထီၣ်က့ၤမ့ၢ်ကမၣ်န့ၣ်, ဖဲယထံၣ်ဖဲတနံၤညါအံၤလီၤ, ဖဲ YouTube တခါဟးထီၣ်ဝဲဒၣ်လၢ ပထံၣ်လၢကီၢ်သူလ့ၤကီၢ်ခိၣ်န့ၣ် ထံၣ်လီၤဝဲသးဒီးပှၤထံဂၤကီၢ်ဂၤသ့ၣ်တဖၣ်လီၤဆီဒၣ်ယၤသိးလၢကီၤလၤဝါ ယထံၣ်ကီၤလၤဝါဖဲပၣ်ခံဂၤမ့ၢ်နီၤ, ကီၤလၤဝါပၣ်ခံဂၤဒီး အဝဲတဂၤဒီး ဝဲတဖၣ်ဒီးဘၣ်သ့ၣ်ကမ့ၢ်ဝဲဒၣ်ပှၤအိၣ်ပှၤ တမ့ၢ်ကမ့ၢ်ဝဲဒၣ်ပှၤ အတၢ်တဂၤဒီးကဲဝဲ Doctor Marty ဒီးကဲဝဲဒၣ်ကီၢ်သူလ့ၤပဒိၣ်ဝဲဒၣ်ကူၣ်သ့စဲးလးဝဲကျိခိၣ်မ့ၢ်နီၤ, တၢ်ကူၣ်သ့ဝဲကျိခိၣ် တမ့ၢ်စဲးလး တၢ်ကူၣ်သ့ဝဲကျိခိၣ်မ့ၢ် Doctor Marty မ့ၢ်နီၤဝဲဒၣ်, ဒီးလၢဝဲခံဂၤဒီး ဆိကမိၣ်အကွဲးလီၤလၢ professor ဝဲတဂၤန့ၣ် ကဲဝဲဒၣ်ပှၤသိၣ်လိတၢ်လၢ university ဒီးလၢ David Lee Kongmunu ဂၤဒီး အဝဲဒီး ယဆိကမိၣ်ဒီးအဝဲကကဲဝဲဒၣ် နာ်က့တနၢ်ဟူပှၤတဲတၢ်ဘၣ်, နၢ်ဟူပှၤတဲတၢ်န့ၣ် အိၣ်ဒၣ် Doctor Marty တဲတၢ် ဒီးသုးခိၣ်ကျၢၢ်ကီၢ်ခိၣ် အဝဲကီၢ်သူလ့ၤကီၢ်ခိၣ်တဲတၢ်, ဒီးပှၤလၢ ကရၢကရိ ပှၤလၢကယဲၢ်ကယဲၢ်ဝဲဒၣ် တၢ်အိၣ်ဖှိၣ်ဝဲတဲတၢ်လီၤဒီး တၢ်လၢဂၤဒ်တဲနာ်က့ကီၤလၤဝါတဂၤန့ၣ်တဲတၢ်ယံၤ, နာ်လၢ Doctor Adrian Farrel တဂၤဒီး တနၢ်ဟူတဲတၢ်ဘၣ်န့ၣ် တၢ်အိၣ်ဖှိၣ်ဒီးဖးထီ ယဆိကမိၣ်န့ၣ် ဘၣ်ဆၣ်နာ်က့ဒုဒီး အတပာ်လီၤဝဲခဲလၢာ်ဘၣ်, အိၣ်ဒၣ်ပာ်လီၤဝဲတစဲးတမှဲၤလီၤဝဲန့ၣ်, ဘၣ်ဃးလၢယဆိကမိၣ်ကတဲသကိးဒီး တၢ်ကူၣ်ဘၣ်ကူၣ်သ့ဝဲဒီးကဘၣ်ယဲဒီး လၢပမ့ၢ်ကွၢ်လၢ KN တဂၤဒီးအမံၤကလၢနၢ်တပၢၢ်ဘၣ်, အဝဲပၢၢ်လီၤပၢၢ်လီၤဝဲဒၣ် KN လီၤ. KN ဒုးကနၣ်လၢအဝဲ introduce လီၤဝဲအပိၢ်န့ၣ်ဒုးတဲဝဲဒၣ်ဒုးန့ၣ် တဲဘၣ်ဃးဒီးကီၢ်သူလ့ၤထံသဘျ့ကီၢ်သဘျ့ခီမီ, ဒ်သိးခါဆူညါန့ၣ် ထံအကီၢ်ကပာ်ပနီၣ်ဝဲကီၢ်သူလ့ၤမ့ၢ်ဂ့ၤ ဘၣ်ဃး တဲသကိးဘၣ်ဃးဒီးတၢ်သိၣ်တၢ်သီ ဘၣ်ဃးလၢ law သ့ၣ်တဖၣ်န့ၣ် အဝဲတဲသကိးန့ၣ်ပာ်ဖဲန့ၣ် လၢအတၢ် introduce လၢအတဲဝဲလၢခီၣ်ထံးမးနီၤ, မ့ၢ်ပာ်တပာ်တဲဘၣ်ဆူညါခီဒုးတၢ် အဝဲတပာ်လီၤဝဲလၢပာ်လီၤဝဲတုၤဖဲဒီး ပာ်လီၤဝဲဒၣ်လၢကီၢ်သူလ့ၤကီၢ်ခိၣ် တဲလီၤတၢ်ဝံၤဝံၤလီၤဒုးဒီး ဝဲလၢကီၢ်သူလ့ၤ ဝဲ တၢ်ကိၢ်ကသ့ၣ်ဝဲၤကျိၤခိၣ်တဲလီၤတၢ်ဝံၤလီၤ ဝဲတၢၢ်ဝဲဖဲန့ၣ်လီၤ. ဆူညါခီဒုး ဝဲတပာ်ဝဲလၢ ခီမီလၢပှၤ လၢဝဲခံဂၤပှၤလၢဂၤဒိၣ်တဲဒၣ်ဝဲတပာ်လီၤဝဲမးနီၤ. အဝဲန့ၣ်မ့ၢ်တၢ်တခါလၢလဲၤထီၣ်လဲၤထီလီၤ ယတဲဝံၤလံ တၢ်လၢတၢ်ဘိးဘၣ်ထံသဘျ့ကီၢ်သဘျ့န့ၣ် ဆိကမိၣ်ဆံးတန့ၢ်ဘၣ် ဒီးအတကတၢၢ်လၢ zero ကြီကြီဘၣ်. ပတဲမ့ၢ်တၢ်ကတိၤလၢန့ၣ် တကတၢၢ်လၢ zero ဘၣ်မး. ပမ့ၢ်ကွၢ်ဒ်သိးလၢ case န့ၣ် ပှၤဘိးဘၣ်တၢ်သဘျ့ဝံၤန့ၣ် အနးကတၢၢ်န့ၣ် ပတဲမးဒ်သိးလၢ Tibet န့ၣ် Tibet န့ၣ် အနးကတၢၢ်လီၤ. Tibet န့ၣ် ဒၣ်ဝဲဘၣ်ကွၢ်ဆၢၣ်မဲာ်န့ၣ်တတူၢ် အဃိန့ၣ် Tibet န့ၣ် ခဲကနံၣ် Tibet န့ၣ် အသုးန့ၣ် အိၣ်ဝဲဒၣ်လၢ Tibet ကီၢ်ခိၣ်ကီၢ်နၢ်ပဒိၣ်ပှၢ်န့ၣ် အိၣ်ဝဲဒၣ်လၢ India ကီၢ်ပူၤ ဘျီဒုန့ၣ် အသုးန့ၣ်အိၣ်လၢ India ကီၢ်ပူၤတဆီဒံးန့ၣ် အဃိန့ၣ် အကဲဝဲဒၣ်ဖးနးယါမး တၢ်အိၣ်သးကီၢ်ဒိၣ်မး အဃိပှၤကညီတၢ်အိၣ်သးဒ်တၢ်ကီဒိၣ်ဘၣ် ပယီၤန့ၣ် က့ၣ်လိာ်သးဒီယုၢ်လီၤ တဲသု ပယီၤန့ၣ် အ့ၣ်လိာ်သး ပယီၤန့ၣ် နကွၢ်လၢတၢ်စိတၢ်စိၤန့ၣ် အ့ၣ်လိာ်သးဒီယုၢ်တဖျၢၣ်လီၤ. အ့ၣ်လိာ်သးဒီဆွေဒီမျိုး မၤသံမၤဝီလိာ်သးအဃိန့ၣ် အဂုာ်လိာ်သးတၢ်စိတၢ်ကမီၤ အဝဲန့ၣ် ပှၤတကလုာ်လၢအိၣ်ဒီး ပတဲလၢကလီၤဝါကီလၢ DNA တၢ်လီၤစၢၤလီၤသွဲၣ်လၢအ့ၣ်လိာ်သးဝီလိာ်သးအဃိန့ၣ် နဟးထီၣ်ဝဲလၢပယီၤထံရူၢ်ကီၢ်သဲးဝံၤယဲန့ၣ် ဂ့ၤကတၢၢ်လီၤဝဲန့ၣ် ကီၢ်သူလ့ၤပဒိၣ်မၤဝဲဒၣ်ဒုး မ့ၢ်ဒၣ်လၢအကျဲလၢအဘၣ်ဒီးမၤပိာ်ထွဲတၢ်နဲၣ်ကျဲ နီၢ်ခၢၣ်ဒၢးလီၤ. တပျၢ်နီတစဲးဘၣ်တၢ်နဲၣ်ကျဲဘၣ်အဃိန့ၣ် မၤဝဲကနးဝဲဘၣ်. ဒီးအဝဲန့ၣ်မ့ၢ်ဒၣ်တၢ်တခါလၢ ယၤဒုးယဟ့ၣ်ဂံၢ်ဘါထီဘိလီၤ ဆီၣ်ထွဲဂံၢ်ဘါလီၤ. ထံသဘျ့ကီၢ်သဘျ့ဒုး ဟ့ၣ်ဂံၢ်ဘါဆီၣ်ထွဲဝဲတဖျၢၣ် အမျးကယၤပှဲၤပှဲၤ အဝဲန့ၣ်တခါန့ၣ်နီၤ အဝဲန့ၣ်က့ၤကဒါက့ၤလၢလီၢ်လီၢ် ပှၤတဲဒၣ်ဒုးတကဒုးကနၣ်သုလၢၤဘၣ် မ့ၢ်လၢအဝဲတဲဒၣ်လၢကလီၤဝါကျိာ်လီၤ. က့ၤကဒါလၢလီၢ်လီၢ်အဃိန့ၣ်ဒီး တၢ်လၢပှၤကညီဖိကဘၣ်ကျဲးစၢးမၤဆိကတၢၢ်ကါတခါဒုးန့ၣ် လၢကီၢ်သူလ့ၤ တၢ်ဃူတၢ်ဖိးဒုးလိၣ်မး တၢ်ဃူတၢ်ဖိးဒုးခဲခဲဒုး ပမ့ၢ်ကွၢ်သိးလၢမုၢ်ကီၢ်လၢယပျးမုၢ်ပှၤသၢဒူၣ်န့ၣ်ဒုး ဖဲလဲၣ်ပှၤသၢဒူၣ်န့ၣ်ဒုး ပတဲလဲၣ် က့ၤဒၣ်လၢပှၤသၢဒူၣ်အံၤဒုး ပမ့ၢ်ကွၢ်ကကဲဒုးခဲခဲဒုး မ့မ့ၢ်လၢထံသဘျ့ကီၢ်သဘျ့ဒုး ပှၤလၢထီဒါကီၢ်ထံသဘျ့ကီၢ်သဘျ့ဒုး ခဲဒုးအိၣ်ဒၣ် KNU တဒူၣ်လီၤ. ပမ့ၢ်ကွၢ်သိးလၢ DK ပမ့ၢ်ကွၢ်သိးလၢ KNA မ့ၢ်ဂ့ၤ တတဲဒၣ်နီတမံၤဘၣ်, BGF တတဲဒၣ်နီတမံၤဘၣ်, PC တတဲဒၣ်နီတမံၤဘၣ်, DKB ခံဖၢလၢာ်န့ၣ် တတဲဒၣ်နီတမံၤဘၣ်. OK လီၤ. အဝဲန့ၣ်လၢကီၢ်သူလ့ၤပဒိၣ်တၢ်မၤဒီး တတဲဘၣ် တထီဒါဘၣ်, ခီမီန့ၣ်ဒီး တထီဒါဘၣ် တအိၣ်ဃူဘၣ်န့ၣ် အိၣ်ဃဲလီၤ ကွၢ်ဘျါလီၤ. မ့မ့ၢ် KNU ဒုးထီဒါထံသဘျ့ကီၢ်သဘျ့တဲတဲလီၤ. ထီဒါထံသဘျ့ကီၢ်သဘျ့တဲတဲဒီး ထီဒါဘျီတဲတဲဒီး KNU ဒုးပမ့ၢ်ကွၢ်လၢအတဲဝဲပိၢ်ဒုးဒီး အိၣ်ဆၢထၢၣ်ဝဲဒၣ်လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်လီၤမး ခီမီန့ၣ် အီၣ်ဘၣ်က့ၤသၣ်ဝံၤ နးက့ၤဖှီၣ်က့ၤန့ၣ် ကမၤဝဲဒၣ်ကီၢ်ပယီၤတၢ်အိၣ်ဃုာ်အီၣ်ဃုာ်လီၤ. အဃိန့ၣ် ဘၣ်ဃးလၢထံသဘျ့ကီၢ်သဘျ့ဒုးထီဒါဝဲတဲတဲလီၤ. အဃိဒီးပှၤတနီၤတဲမး KNU န့ၣ် တၢ်ရဲၣ်တၢ်ကျဲၤန့ၣ် တၢ်ရဲၣ်တၢ်ကျဲၤတအိၣ်နီတမံၤဘၣ်တဲသု KNU န့ၣ် အိၣ်ကဆၢဒၣ်လၢကီၢ်ပယီၤတၢ်အိၣ်ဃုာ်အီၣ်ဃုာ်လီၤ. မ့ၢ်လၢပှၤလၢအကမၤဝဲဒၣ်တၢ်အိၣ်ဃုာ်အီၣ်ဃုာ်လီၤ တၢ်ရဲၣ်တၢ်ကျဲၤတအိၣ်ဘၣ် တၢ်လၢတၢ်ရဲၣ်တၢ်ကျဲၤမ့ၢ်အိၣ်န့ၣ် မ့ၢ်ဘၣ်မၤလီၤ. တုၤလၢနမ့ၢ်သံလီၤနမၤတသ့လၢၤဘၣ်. မ့ၢ်အဃိမ့ၢ်န့ၣ် ပှၤအိၣ်ခိးနံၣ်ပှဲၤန့ၣ် မ့ၢ်တဲတၢ်ကတိၤလၢလၢာ်န့ၣ် KNU န့ၣ် မၤယမၤတကိးဘၣ်တၢ်ဒီးပှၤန့ၣ် အိၣ်မး ခီမီလၢတၢ်အိၣ်သးပှၤခိၣ်န့ၣ်ကွၢ်န့ၣ် ကလဲၤလၢထံသဘျ့ကီၢ်သဘျ့ဂီၢ်န့ၣ် လ့ၤတက့ၤတမၤဝဲဒၣ်ဘၣ်. မ့ၢ်မၤန့ၣ်မၤဝဲဖးယံာ်လံ. အဃိန့ၣ် အဝဲန့ၣ်မ့ၢ်တၢ်တခါလၢယတၢ်လဲၤခီဖျိဘၣ်ဒီး ယတအဲၣ်ဒိးတဲခဲလၢာ်ခဲဆ့ဘၣ်. အဃိလၢယတအဲၣ်ဒိးတဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့ဘၣ်. လၢယတဂၤယတၢ်လဲၤခီဖျိဘၣ်န့ၣ် ဒီဒူၣ်ညါ. အဃိန့ၣ် ယသ့ၣ်ညါတၢ်ဂ့ၢ်တၢ်ကျိၤန့ၣ် ဒီဒူၣ်ဒီထၢညါ. နာ်က့န့ၣ် ယတဲဒၣ်တၢ်ဒ်လီၤ YouTube ပတီၢ်လီၤ. တၢ်န့ၣ်လီၤ တဟါညါန့ၣ်န့ၣ် တၢ်လၢယတဲန့ၣ် မ့ၢ်ဒၣ်တၢ်မၤသးအသီတခါလၢ ကီၢ်သူလ့ၤပဒိၣ် ကျဲးစၢးမၤဝဲဒၣ်လၢကီၢ်သူလ့ၤထံဖိကီၢ်ဖိအဂီၢ်မ့ၢ်ဂ့ၤ, လၢကီၢ်သူလ့ၤအဂီၢ်မ့ၢ်ဂ့ၤ, ဒ်သိးလၢကီၢ်သူလ့ၤကီၢ်ခိၣ်လဲၤထံၣ်သးယိၤခိၣ်ယိၤနၢ်လၢကဖံးကမၤတၢ်မ့ၢ်ဂ့ၤ, မ့ၢ်နီၤ အဝဲန့ၣ် ထံဖိကီၢ်ဖိသ့ၣ်ကဖံးကမၤန့ၣ်ဂ့ၤဒီး ခဲခဲအံၤနာ်က့န့ၣ် ဒ်သိးလၢယဟးနၢ်ဟူလၢပှၤတဲတၢ်ခိၣ်တၢ်ဃၢၤန့ၣ် မ့ၢ်တုၤလဲၣ်တမ့ၢ်တုၤလၢၤဒီးပတဲတဘၣ်ဘၣ်မ့ၢ်နီၤ ခါဆူညါန့ၣ် ပှၤလၢအဖီၣ်ဝဲဒၣ်ကီၢ်သူလ့ၤခိၣ်ဂီၤသ့ၣ်တဖၣ်န့ၣ် ခီမီန့ၣ် တမ့ၢ်ထဲလၢယိၤကီၢ်ဘၣ်န့ၣ် မၤကသ့န့ၣ် ခါဆူညါန့ၣ် တၢ်မ့ၢ်ဘၣ်ဟ့ၣ်လီၤ visa ဒီး ဒ်သိးလၢ Taiwan မ့ၢ်ဂ့ၤ တၢ်ကတူၢ်လိာ်လၢကလဲၤဖံးလဲၤမၤ တၢ်သ့ၣ်တဖၣ်န့ၣ် ပနၢ်ဟူ ဒီးခဲအံၤန့ၣ် ကီၢ်န့ၣ် အိၣ်ဝဲဒၣ်တဘျုးဘ့ၣ်လံမး ခဲလၢာ် ကအိးထီၣ်ဝဲဒၣ်တၢ်ခွဲးတၢ်ယာ်လၢ ကီၢ်သူလ့ၤထံဖိကီၢ်ဖိသ့ၣ်တဖၣ် ကဟးထီၣ်မၤတၢ်လၢ ထံဂၤကီၢ်ဂၤမး အဝဲတၢ်သ့ၣ်တဖၣ်န့ၣ် မ့ၢ်တၢ်လၢအဂ့ၤလီၤ မ့ၢ်တၢ်ကစီၣ်လၢအဂ့ၤလီၤဒီး မ့ၢ်တီတမ့ၢ်တီထဲလဲၣ် ပကဘၣ်ခိးကွၢ်က့ၤ ဒီးခဲခဲန့ၣ် ကီၢ်သူလ့ၤပဒိၣ်န့ၣ် ကျဲးစၢးမၤဂ့ၤထီၣ်ဝဲဒၣ် လၢတၢ်လီၢ်တၢ်ကျဲန့ၣ် ကျဲးစၢးသူၣ်ထီၣ်ရူတ့မၤဝဲဒၣ် တၢ်တသ့ဖဲသ့အိၣ်ဒီးမးနီၤ မ့ၢ်လၢတၢ် နဝံၣ်ဆၢဒီး နအိၣ်ဖျဲၣ်လီၤသီသီအါဒီး ပမ့ၢ်တဲလၢဖိသၣ်ဒီး အိၣ်ဖျဲၣ်လီၤ 4 လါဒီး တၢ် 4 လါန့ၣ်မ့ၢ်ဃၣ်သးန့ၣ်လံဧါ တန့ၢ်ဒံးဘၣ်ခီမး, အိၣ်ထဲန့ၣ်လီၤဒီး 4 လါလီၤဒီး ကဲ 4 လါ 5 လါ နုာ်လီၤလၢ 5 လါလံမး လၢ January, February, March, April, May နုာ်လီၤလၢ 5 လါလါမး ပှၤ 5 လါဒီး ဘၣ်သ့ၣ်သ့ၣ်ဒီးဃၣ်သးကန့ၢ်လံမး ဆိကမိၣ်ဃၣ်သးကန့ၢ် မ့မ့ၢ်လၢ နကဆၢထၢၣ်ဟးဖိမတၤဖိတန့ၢ်ဒံးဘၣ် တၢ်သ့ၣ်တဖၣ်န့ၣ် အဃိန့ၣ် ကဟံးဝဲတၢ်ဆၢကတီၢ် ဖးယံာ်ညါန့ၣ်မး, ဒီးပမ့ၢ်ကွၢ်လၢကီၢ်သူလ့ၤ ဘိးဘၣ်တၢ်သဘျ့ဝံၤန့ၢ်ဒၣ် 5 လါလီၤဒီး လၢတၢ်ဟူးတၢ်ဂဲၤန့ၣ် မ့ၢ်တဂၤအံၤတၢ်ကွၢ်န့ၣ် သးမံသ့လီၤမး ခီမီန့ၣ် ဘၣ်ဃးလၢထံဂၤကီၢ်ဂၤတၢ်ရ့လိာ်မ့ၢ်ဂ့ၤ ထံဂၤကီၢ်ဂၤတၢ်ဖီၣ်လိာ်သးစုဒီးမ့ၢ်ဂ့ၤန့ၣ် သးမံသ့လီၤ. အဃိန့ၣ် လၢခံန့ၣ် ကဟဲဝဲတဆီတဆီတဆီမးနီၤ, လီၤခီမီန့ၣ်ဒီးလၢခံလၢဒီး တၢ်အိၣ်သးပတဲလၢအတၢ်လီၢ်တၢ်ကျဲဒီး မ့ၢ်ဟဲဂ့ၤထီၣ်ဒီး တ့ဝဲတၢ်သူၣ်တၢ်ဘှီ တၢ်သူၣ်ဘှီတၢ်သူၣ်ဒီဘှီထီၣ်အဝဲၤကျိၤသ့ၣ်တဖၣ်ဒီး ဆီလီၤဝဲဒီးမ့ၢ် ဟဲအိၣ်ဖျါထီၣ်ဒီးမိၢ်လ့မိၢ်ပှၢ်ကယီကယီဒီး ပှၤလၢအဂၤသ့ၣ်တဖၣ်န့ၣ် ကစးထီၣ်မၤတံၤမၤသကိးကးထီၣ်လီၤမး ဆိကမိၣ်န့ၣ်. အဃိန့ၣ်ဒီး ပှၤကညီဖိမ့ၢ်လၢကီၢ်ထံသဘျ့ကီၢ်သဘျ့ဒီး ပဘၣ်ဆီၣ်ထွဲထံသဘျ့ကီၢ်သဘျ့လီၤ. မ့ၢ်တလီၢ်ကီၢ်ဘၣ်ဒိၣ်ဒီး တလိၣ်ဆီၣ်ထွဲဘၣ်ဒီးဝံၤလီၤ. အဝဲန့ၣ်မ့ၢ်ဒၣ်တၢ်တခါလၢ ယအိၣ်တၢ်ချၢဃ့ဒီးယကွၢ်လီၤ ယဲဒၣ် ယဲဒုးတဲတဘၣ်ဘၣ် ပှၤသးဟ့ယၤဂ့ၤ ပှၤသးဟ့ယၤ ပှၤအဲၣ်ယၤသ့ၣ်ညါဘၣ်. ကွၢ်မ့ၢ်ဆၢလၢထံသဘျ့ကီၢ်သဘျ့ဒီး ယဆီၣ်ထွဲ 100% လီၤ. မ့မ့ၢ်လၢတၢ်အီၣ်ဃုာ်အီၣ်ဃုာ်ဒီး ယတမၤဘၣ်. ဒီးယတတြီဘၣ် ဘၣ်သးမၤတၢ်ဒီးမၤဒီးဝံၤလီၤ. ယတတြီဘၣ် နာ်ယမၤယတမၤဘၣ်. အတကၢၢ်ကီၢ်ဘၣ်မး တၢ်လၢတၢ်အီၣ်ဃုာ်အီၣ်ဃုာ်န့ၣ် အတကၢၢ်ကီၢ်ဘၣ်. အတကၢၢ်ကီၢ်လၢနကဘၣ်ဟ့ၣ်လီၤနသးသမူ အကၢၢ်တကီၢ်လၢနကဘၣ်တုၤလၢာ်အတၢ်ဆၢကတီၢ် အတကၢၢ်ကီၢ်လၢနကဘၣ်ဟ့ၣ်လီၤနကျိၣ်နစ့ဘၣ်မး တၢ်အီၣ်ဃုာ်အီၣ်ဃုာ်န့ၣ် အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲပၠးက့ၤလၢတနံၤညါအံၤမးနီၤ. အဃိန့ၣ်ဒီး ခါဆူညါဒုးဒီး ပကခိးကွၢ်ဒံး တၢ်အိၣ်သးဒုးယဆိကမိၣ်န့ၣ် ကနးထီၣ်ဒိၣ်ဝဲလၢကဂ့ၤထီၣ်ကွ့ၢ်ကွ့ၢ်လီၤမး. မ့ၢ်လဲၣ် တၢ်လၢနဘိးဘၣ်ထံသဘျ့ကီၢ်သဘျ့န့ၣ် ယထံၣ်န့ၣ်အါတက့ၢ်လၢတၢ်အိၣ်သးန့ၣ် ဟဲဂ့ၤထီၣ်ကွ့ၢ်ကွ့ၢ်လီၤ. ပဒိၣ်တဲာ် တကီတဘျုးဘ့ၣ်မးလၢအဘိးဘၣ်တၢ်သဘျ့ဒီး လၢခံဒီးကယီကယီဒီး မၤန့ၢ်က့ၤဝဲဒၣ် ခီမီယသိး East Timor န့ၣ်မ့ၢ်ဂ့ၤ, ယသိးလၢ Somaliland မ့ၢ်ဂ့ၤ, ဂ့ၤမးနီၤ, ကီၢ်ယသိး Cyprus မ့ၢ်ဂ့ၤ, ယသိးမ့ၢ်လဲၣ် Eritrea မ့ၢ်ဂ့ၤ, ယသိးလၢ Cyprus မ့ၢ်ဂ့ၤမးနီၤ, ပှၤဘိးဘၣ်တၢ်သဘျ့ဝံၤလီၢ်ခံဒီး လၢအပတဲလဲၣ် အမ့တမ့ၢ်နၤ ပှၤလၢအတူၢ်လိာ် ပှၤတူၢ်လိာ်ပှဲၤတုာ်ဘၣ်ဆၣ်သနာ်က့န့ၣ် nation recognize ဘၣ်ဃးလၢကလုာ်တၢ်ပာ်ပနီၣ်န့ၣ် okay လီၤ. ကဲထီၣ်သးဝဲဒၣ်ညီပညီမးနီၤ. ဒီးခဲခဲန့ၣ် ခီဖျိတၢ်ဘိးဘၣ်လီၤဝဲထံသဘျ့ကီၢ်သဘျ့ဝံၤလံအဃိန့ၣ် လီၤဆီဒၣ်ပကညီကျိာ်န့ၣ် ခဲခဲန့ၣ် တၢ်မ့ၢ်တီၣ်ထီၣ်ဒီး တၢ်မ့ၢ်ပာ်ဒ်သိးလၢ official language န့ၣ် နမၤသ့လံအဃိန့ၣ် ဒ်သိးလၢ Google ပူၤမ့ၢ်ဂ့ၤ ဒ်သိးလၢတဘျုးခါပူၤန့ၣ်ဝဲန့ၣ် ပကညီကျိာ်န့ၣ် နတီၣ်ထီၣ်ဒ်သိးလၢ official language န့ၣ် နမၤသ့လီၤ. အဃိန့ၣ် ခီဖျိလၢတၢ်ဘိးဘၣ်တၢ်သဘျ့ဝံၤလံအဃိန့ၣ်ဒီး တၢ်တူၢ်လိာ်န့ၣ်လၢ nation recognition လၢတမၤကမၣ်တၢ်သိၣ်တၢ်သီနီတခါဘၣ်မးနီၤ. ခဲတနံၤညါ အိၣ်ဒၣ်တၢ်ဟ့ၣ်ခီဟ့ၣ်နီၤတစဲးတမှဲၤ ဒီးတၢ်ပဲာ်ထံနီၤဖးလီၤ. အဃိန့ၣ်ဒီးသုကနၣ်ဒီးသုဃုသ့ၣ်ညါထီၣ်က့ၤ ဒီးသုပဲာ်ထံနီၤဖးက့ၤအီၤက့ၤန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး ပှၤဒိကနၣ်တၢ်ဖိနီၤ.